ရန်ကုန်သွားမယ့် ခရီးသည်များ ရန်ကုန် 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 ရန်ကုန်သွားမယ့် ခရီး ကျော်သွားပြီလေ ကျော်သွားပြီလေ ဆင်းတော့မယ်နော် ရွှေပြည်သာရောက်ပြီ လၢဂ့ၤနံၤလၢဂ့ၤဟါလၢဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ကပာ်ဖျါထီၣ်ဝဲဒၣ်တၢ်ကစီၣ်အသီတခါမ့ၢ်နီၤ. တၢ်ကစီၣ်တခါအံၤန့ၣ် ဘၣ်ဃးလၢ EAO သ့ၣ်တဖၣ်မၤစၢၤဝဲဒၣ် NUG သ့ၣ် PDF သ့ၣ်တဖၣ်မ့ၢ်နီၤ. အဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ် လၢအဝဲဒၣ်ကလုာ်ဒူၣ်ဖီၣ်စုကဝဲၤ ကဲသးဒီး KNU မ့ၢ်ဂ့ၤ, အဝဲဒၣ်ရခၢၣ်မ့ၢ်ဂ့ၤ, ဒီးကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်မ့ၢ်နီၤ ခီၣ်ဆၢက့ၤဝဲဒၣ် မင်းအောင်လှိုင် လၢအတဲဝဲဒၣ်တၢ်သ့ၣ်တဖၣ်အံၤမ့ၢ်နီၤ. အဃိန့ၣ် တၢ်ဂ့ၢ်ခိၣ်တီလၢတၢ်ကွဲးအီၤန့ၣ်မ့ၢ်ဝဲဒၣ် သုးကီၣ်ကးမၤလီၤပှီၢ် EAO လၢအမၤစၢၤ NUG တဖၣ်ကန့ၢ်ဧါ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ်ဒ်န့ၣ် ဖဲအပူၤကွံာ်သုးကီၣ်ကးမၤဝဲသုးမုၢ်ဒိၣ်အမုၢ်နံၤကတီၢ် မင်းအောင်လှိုင် တဲဝဲလၢ ကမၤလီၤပှီၢ်ကွံာ် EAO လၢအဆီၣ်ထွဲမၤစၢၤ NUG ဒီး PDF တဖၣ် အတၢ်ကတိၤအဖီခိၣ် ကလုာ်ဒူၣ်ခိၣ်နၢ်တဖၣ်တဲဆၢက့ၤဝဲလၢ မၢအက့ၤကွၢ်က့ၤအနံၣ် 70 ဘျဲၣ် ထံလီၢ်ကီၢ်ပူၤတၢ်ဒုးတၢ်ယၤ အတၢ်အိၣ်သးဝံၤမး တဲအီၤတက့ၢ်. တကတီၢ်ဃီ ငြိမ်းချမ်းရေးညီလာခံ လၢသုးကီၣ်ကးတဲဝဲလၢကမၤဝဲအံၤန့ၣ် မ့ၢ်ဒၣ်အဲၣ်ဒိးထုးယံာ်ထီၣ်တၢ်ဆၢကတီၢ်န့ၣ်လီၤ. ဖဲ 2023 နံၣ် တၢ်မၤဝဲသုးမုၢ်ဒိၣ်အမုၢ်နံၤအဆၢကတီၢ် တၢ်ကတိၤလၢ မင်းအောင်လှိုင် တဲဝဲအဖီခိၣ် ကလုာ်ဒူၣ်ခိၣ်နၢ်တဖၣ် က့ၤခီၣ်ဆၢက့ၤဝဲဒၣ်ဒူဒူတဲာ်တဲာ်န့ၣ်လီၤ. ကညီဒီကလုာ်စၢဖှိၣ်ကရၢ KNU အနၢရဲၣ်သဃဲၤတၢ တၢ်ကိးမံၤလၢပဒိၣ်စီၤစၢဖှဲးစံးဝဲ ပှၤတဂၤအံၤန့ၣ် လၢညါလံၤလံၤကတိၤတၢ် ဒ်သိးအံၤခဲအံၤခဲအံၤလီၤ. တၢ်မနုၤမးတၢ်ဆီတလဲတအိၣ်ဘၣ်. ဖဲအဝဲဟံးန့ၢ်ဆူၣ် ထံကီၢ်တၢ်စိတၢ်ကမီၤဝံၤအဆၢကတီၢ်စ့ၢ်ကီး အတဲဝဲဒ်သိးအံၤလီၤ. လၢပဂီၢ်တမ့ၢ်တၢ်လီၤတိၢ်လီၤဆီနီတမံၤဘၣ်. မ့ၢ်စံးဒ်န့ၣ် အဝဲတဲဝဲလၢ ကမၤဝဲ ငြိမ်းချမ်းရေးညီလာခံ အဖီခိၣ်နထံၣ်ဒ်လဲၣ်. ဘၣ်ဃးဒီး ငြိမ်းချမ်းရေးညီလာခံ လၢကမၤဝဲအံၤ အဝဲတမ့ၢ်မးအဟံးန့ၢ်တၢ်စိတၢ်ကမီၤလၢတၢ်တီတၢ်တြၢ်အပူၤဘၣ်အဃိ ညီလာခံ လၢကမၤဝဲအံၤ ကမ့ၢ်ဒၣ် တရားမဝင်ညီလာခံ န့ၣ်လီၤ. ကရံၣ်နံၤတၢ်ဂုၤထီၣ်ပသီထီၣ်ပၣ်တံၣ် KNPP အနၢရဲၣ်သဃဲၤခံ ဦးအောင်ဆန်းမြင့် ခီတဲဝဲဒၣ်လၢ တၢ်အံၤမ့ၢ်ဒၣ် မင်းအောင်လှိုင် ကတိၤတၢ်ဒ်အတၢ်ဆိကမိၣ်အသိး စိတ်ကူးယဉ် တဲဝဲန့ၣ်လီၤ. ပဝဲ EAO တဖၣ်န့ၣ် ပစးထီၣ်စုကဝဲၤတၢ်ဒုးလၢအပူၤကွံာ်အနံၣ် 70 ဘျဲၣ်ဒီး ပဂဲၤလိာ်လၢတၢ်ထဲသိးတုၤသိးအဂီၢ် တၢ်တီတၢ်တြၢ်အဂီၢ် ဒီးနီၢ်ကစၢ်တၢ်ပၢလီၤသးခွဲးအယာ်အဂီၢ်န့ၣ်လီၤ. အပူၤကွံာ်အနံၣ် 70 ဘျဲၣ်အတီၢ်ပူၤ မၤလီၤမၢ် မၤလီၤပှီၢ်ပှၤမးတန့ၢ်ဘၣ် အခဲအံၤ ထံကီၢ်ဒီတဘ့ၣ်အပတီၢ် ပှၤပၢၢ်ဆၢက့ၤအီၤအဃိ အတဲဝဲလၢကမၤလီၤပှီၢ် ကမၤဟးဂီၤပှၤန့ၣ် မ့ၢ်ဒၣ်အစိတ်ကူးယဉ်ဝဲလီၤ. အဂ့ၢ်န့ၣ် ယအဲၣ်ဒိးတဲဒ်န့ၣ်လီၤ. တကတီၢ်ဃီ ဘၣ်ဃးဒီးသုးကီၣ်ကးကမၤဝဲ ငြိမ်းချမ်းရေးညီလာခံ ဒီးကလုာ်ဒူၣ်နွံဒူၣ်အဖီခိၣ်နထံၣ်ဒ်လဲၣ်. ညီလာခံတခါအံၤ ညီလာခံတခါဂ့ၤတခါဂ့ၤလၢ တၢ်မၤအီၤလၢ 2008 တၢ်ဘျၢခိၣ်သ့ၣ်အဖီလာ်န့ၣ် တမ့ၢ်ကဟဲစိာ်န့ၢ်ကလုာ်ဒူၣ်တဖၣ် အထံရူၢ်ကီၢ်သဲးအတၢ်မိၣ်န့ၢ်သးလီလၢအမ့ၢ် တၢ်ထဲသိးတုၤသိး တၢ်တီတၢ်တြၢ်တဖၣ်ဘၣ်အဂ့ၢ်န့ၣ် ပဝဲကိးဂၤပကဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. ဘၣ်ဃးတၢ်ဂ့ၢ်လၢတၢ်ကမၤဝဲ ငြိမ်းချမ်းရေးညီလာခံ အဖီခိၣ် ပအိၣ်ဒီကလုာ် Federal Democracy အပှၤပလီၢ်ဆ့ၣ်နီၤ ခိၣ်မၠၣ်ထိတခီ တဲဝဲလၢတၢ်အံၤမ့ၢ်ဒၣ်သုးကီၣ်ကးထုးတၢ်ဆၢကတီၢ်န့ၣ်လီၤ. ယထံၣ်လၢတၢ်အံၤမ့ၢ်ဒၣ် သုးကီၣ်ကးထုးတၢ်ဆၢကတီၢ်ဒ်သိး ကမၤထီထီၣ်သုးမီၤစိရိၤအမုၢ်နံၤအဂီၢ်န့ၣ်လီၤ. တၢ်မၤဒ်သိးအံၤန့ၣ် လၢအပူၤကွံာ် နဝတ နအဖ အစိၤန့ၣ် မၤဝဲ အမျိုးသားညီလာခံ ဖဲ 1993 နံၣ်အခါ အိၣ်ဝဲစ့ၢ်ကီးလီၤ. ဖဲန့ၣ်အဆၢကတီၢ်န့ၣ် 1990 နံၣ် တၢ်ဃုထၢတၢ်ဖးအိၣ်ဖျိဖျိဖျါဖျါဒၣ်ကယၢၤ မ့ၢ်လၢသုးမီၤစိရိၤတဖုအံၤ တအဲၣ်ဒိးအးလီၤတၢ်စိတၢ်ကမီၤလၢပၣ်တံၣ်လၢအမၤနၢၤတၢ်ဘၣ်အဃိ မၤဝဲ အမျိုးသားညီလာခံ န့ၣ်လီၤ. တၢ်လၢကမၤဝဲခဲအံၤစ့ၢ်ကီးမ့ၢ်ဒၣ်ဒ်န့ၣ်လီၤ. အဂၤတမံၤ မင်းအောင်လှိုင် အတဲဝဲလၢအကဟံးထီၣ်ဂ့ၢ်ဝီဆူကလုာ်ဒူၣ်ဖီၣ်စုကဝဲၤလၢအမၤစၢၤဝဲဒၣ် PDF တဖၣ်အဂ့ၢ်အံၤ မ့ၢ်အနီၢ်ကစၢ်အတၢ်ပာ်ဖျါထီၣ်အတၢ်ဘၣ်ယိၣ်ဘၣ်ဘှီတမံၤန့ၣ်လီၤ. အဂ့ၢ်န့ၣ် ပအိၣ်ဒီကလုာ် Federal Council အပှၤပလီၢ်ဆ့ၣ်နီၤ ခိၣ်မၠၣ်ထိတဲဝဲဒ်သိးအံၤန့ၣ်လီၤ. မ့မ့ၢ်လၢ KIO တၢ်ဘိးဘၣ်ရၤလီၤတၢ်ကစီၣ်မူဒါခိၣ် သုးခိၣ်ကျၢၢ်နီၢ်ဘူၣ်တခီတဲဝဲလၢ မ့ၢ်လၢလီၢ်ခၢၣ်သးကမံးတံာ်အတၢ်ဆၢတဲာ်တအိၣ်ဒံးအဃိ သးတအဲၣ်ဒိးဟ့ၣ်တၢ်ထံၣ်လၢတၢ်ဂ့ၢ်တခါအံၤအဖီခိၣ်ဒံးဘၣ်န့ၣ်လီၤ. မ့မ့ၢ်လၢ ချင်းအမျိုးသားတပ်ဦး CNF ဒုး ပဆဲးကျိးအီၤတန့ၢ်ဒံးဘၣ်န့ၣ်လီၤ. တၢ်ဂ့ၢ်တခါအံၤအီၤဒုးန့ၣ် အဝဲဒၣ်ဘၣ်ဃးလၢ မင်းအောင်လှိုင် တဲဝဲဒၣ်လၢ အဝဲဒၣ် EAO ကလုာ်ဒူၣ်ဖိသ့ၣ်တဖၣ်မ့ၢ်နီၤ မၤစၢၤဝဲဒၣ် NUG ဒီး PDF သ့ၣ်တဖၣ်အဖီခိၣ်န့ၣ် အဝဲပထံၣ်ဘၣ်ဝဲဒၣ်လၢ KNU န့ၣ်ရဲၣ်သဃဲၤတၢ ပဒိၣ်စီၤစၢဖှဲးစ့ၢ်ကီးပာ်ဖျါထီၣ်ဝဲတၢ်ထံၣ်, ဒီးအဝဲလၢ KNPP အန့ၣ်ရဲၣ်သဃဲၤ အူအီၤမ့ၢ်နာ်က့ ပာ်ဖျါထီၣ်ဝဲဒၣ်အတၢ်ထံၣ်, ဒီးပအိၣ်အဝဲဒၣ် Federal Council နာ်က့န့ၣ် အဝဲကရၢခိၣ်နာ်က့ ပာ်ဖျါဝဲဒၣ်တၢ်ထံၣ်လၢ အဝဲဒၣ်မ့ၢ် online တၢ်ထံၣ်တခါအံၤန့ၣ် မ့ၢ်ဒၣ်တၢ်မံမီၢ်တခါမ့ၢ်နီၤ, မ့ၢ်ဝဲဒၣ်တၢ်မံမီၢ် စ့ၢ်ကီးတခါမ့ၢ်နီၤ, အဝဲတၢ်တခါအံၤအဖီခိၣ်န့ၣ် မ့မ့ၢ်လၢ ညီလၢခးတခါဒ်န့ၣ် လၢ KNU တကပၤဒီး တဲဝဲဒၣ်လၢတယါမုၢ်ညီလၢခး လၢပဒိၣ်စီၤစၢဖှဲးတဲဝဲစ့ၢ်ကီးန့ၣ်လီၤမ့ၢ်နီၤ. အဃိန့ၣ် လၢဒ်လဲၣ်ဂ့ၤဒ်လဲၣ်ဂ့ၤအီၤဒုဒီး တၢ်လဲၤခီဖျိနံၣ် 70 ဘျဲၣ်အံၤန့ၣ် ပယီၤန့ၣ် လံၣ်အီၣ်ဝဲဒၣ်ပပှၤကညီထီဘိလီၤ. အဃိန့ၣ် ယနၢ်ပၢၢ်လၢပပှၤကလုာ်ခိၣ်နၢ်သ့ၣ်တဖၣ် အဝဲသ့ၣ်အိၣ်ဒီးတၢ်ပလီၢ်သူၣ်ပလီၢ်သး တၢ်ဒီသူၣ်ဒီသးသ့သ့ဘၣ်ဘၣ်လီၤမ့ၢ်နီၤ. အဃိန့ၣ် ယနာ်လၢဒ်အဝဲသ့ၣ်တဲဝဲအသိးန့ၣ် တၢ်ခဲလၢာ်ကဘၣ်လီၢ်ဘၣ်စးမ့ၢ်နီၤ. ဘၣ်ဃးလၢတၢ်ဂ့ၢ်တခါဖီခိၣ်အီၤဒုဒီး ပမ့ၢ်ကွၢ်ဒၣ်လၢ PDF သ့ၣ် NUG သ့ၣ်တဖၣ်အီၤဒုန့ၣ် လဲၤခီဖျိလၢကလုာ်ဒူၣ်ဖိသ့ၣ်တဖၣ်မၤစၢၤဝဲသ့ၣ်အဃိန့ၣ် အဝဲသ့ၣ်ဂဲၤဆၢထၢၣ်စးထီၣ်န့ၢ်ဝဲလံ. ပမ့ၢ်ကွၢ်ထူၣ်သီလၢညါခါဒု ဟဲဝဲဒၣ်တၢ်စုကဝဲၤတပာ်နီတခိၣ်ဘၣ်သနာ်က့န့ၣ် တုၤဆၢကတီၢ်ခဲအံၤန့ၣ် ပထံၣ်ဝဲဒၣ်လၢအဝဲသ့ၣ် PDF မ့ၢ်ဂ့ၤ အဝဲသ့ၣ်ဂဲၤဆၢထၢၣ်လၢကစၢ်ခီၣ်န့ၢ်ဝဲဒၣ် ပဲကြၢးလံန့ၣ်မ့ၢ်နီၤ. အဝဲသ့ၣ်အီၤဒုပာ်အသးလၢကဒုးလီၤပှီၢ်ဝဲဒၣ်သုးမီၤစိရိၤလီၤ. သနာ်က့အီၤဒုဒီး အဝဲသ့ၣ်ဟဲအိၣ်ဝဲဒၣ်ကလုာ်ဒူၣ်တၢ်ဖီၣ်စုကဝဲၤအဖီလာ်အသိးန့ၣ် အဝဲသ့ၣ်ကဘၣ်လူၤပိာ်ထွဲဝဲ ဟီၣ်ကဝီၤသ့ၣ်တဖၣ် ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ်အတၢ်သိၣ်တၢ်သီမ့ၢ်နီၤ. ပထံၣ်ဘၣ်ဒၣ်စ့ၢ်ကီးလၢအဝဲသ့ၣ်တနီၤဒုလူၤဝဲန့ၣ် တနီၤဒုလူၤဝဲတန့ၢ်ဘၣ်. သနာ်က့အီၤဒုပှၤအါဂၤဒုအါမံၤလီၤ. အတၢ်ဆိကမိၣ်ဒု တဒ်သိးလိာ်သးမ့ၢ်နီၤ. သနာ်က့အီၤဒုန့ၣ် လၢတၢ်မၤသကိးတၢ်တခါအံၤအဖီခိၣ် လၢဒုၣ်ဒါကလီၤပှီၢ်ဝဲအဂီၢ်န့ၣ် အဝဲသ့ၣ်မၤသကိးလၢအဂ့ၤကတၢၢ် လၢတၢ်ခူသူၣ်ခူလံၤအပူၤန့ၣ်လီၤ. အဃိန့ၣ် တၢ်ကစီၣ်ဒုကမ့ၢ်ဒၣ်ပှဲၤအံၤလီၤ. တၢ်ဘျုးဖးဒိၣ်.